ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲယအဲၣ်ဒိးတဲဝဲဒၣ် နီၣ်ဂံၢ်တၢတခါန့ၣ် သုးက့သၢအတၢ်ဒုးတၢ်ကစီၣ် ပယီၤသံအဂၤ 10 ဒီးဖီၣ်န့ၢ်မူဒံးဝဲဒၣ်နွံဂၤန့ၣ်လီၤ. နီၣ်ဂံၢ်ခံခါတခါန့ၣ် အဝဲယအဲၣ်ဒိးတဲသုးက့တၢတၢ်ဒုးကစီၣ် မၤထီၣ်တ့ၢ်ကွံာ်ဝဲဒၣ်တိၤတဘိ, ဒီးနီၣ်ဂံၢ်သၢခါတခါန့ၣ် ယအဲၣ်ဒိးတဲဝဲဒၣ် သုးခိၣ်ရွှေဝါမ့ၢ်နီၤ DKBA သုးကလၢၤခံအတၢ်ပာ်ဖျါထီၣ်ဘၣ်ဃးပယီၤနုာ်လီၤဝဲဒၣ်လၢ စိၤစံမံၤအဟီၣ်ကဝီၤန့ၣ်လီၤ. ဒီးဆူညါတခါန့ၣ် မ့ၢ်ဝဲဒၣ် အဝဲ ဗန်းမော်အတၢ်အိၣ်သး ဒီး TNLA အတၢ်အိၣ်သး ဒီးတၢ်မၤနၢၤသ့ၣ်တဖၣ်ကပိာ်ထွဲဒီးခံကွ့ၢ်ကွ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတဖၣ်, ဒီးဒ်န့ၣ်အသိး ဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ မ့ၢ်အီၤလဲၣ် အတၢ်စံးတၢ်ကတိၤလၢအဝဲန့ၣ်ခဲအံၤန့ၣ် ကစံးဆ့လီၤတံၢ်ဝဲဒၣ် ပှၤလၢဟးထီၣ်လၢထံဂုၤကီၢ်ဂၤသ့ၣ်တဖၣ်, ဒီးဆူညါတခါန့ၣ် အဝဲခဲအံၤန့ၣ် မ့ၢ်အီၤလဲၣ်ပှၤပျၢ်လီၤအပှၤ လၢကမၤသကိးဒီး PDF တၢတခါ, ဒီးခံခါတခါန့ၣ် ပှၤလၢအတၢ်မၤနီၢ်ကီၢ်တၢ်န့ၣ် အဝဲန့ၣ်က ခီပညီကဟ့ၣ်ဝဲဒၣ်ဒ်သိး ဝါဒဖြန့် pedagogy မ့ၢ်နီၤ, sorry အဝဲန့ၣ် propaganda အဝဲန့ၣ်အတၢ်ဘိးဘၣ်ရၤလီၤ သဒ့ဖၠးဆံးယ့လးကမၣ်သ့ၣ်တဖၣ်န့ၣ်လီၤ. ဒီးအဝဲန့ၣ်တၢ်ဂ့ၢ်တၢ်ကျိၤတနံၤညါအံၤ တၢ်ဘိးဘၣ်သ့ၣ်ညါန့ၣ် တၢ်ကစီၣ် လၢယကဒုးနဲၣ် ဒုးနၢ်ဟူလိာ်ပသးန့ၣ် နီၣ်ဂံၢ်တၢတခါန့ၣ် ကမ့ၢ်ဝဲဒၣ် သုးက့သၢတၢ်ဒုးကစီၣ်န့ၣ်လီၤ. ခဲအံၤပယီၤအသုးလၢအအိၣ်ဝဲဒၣ်လၢနးသၣ်ကွ့ၢ်, ပကတဲလၢနးသၣ်ကွ့ၢ်ဒီး ပမ့ၢ်တဲလၢပှၤကညီကျိာ်ဒီး အဝဲမုၢ်ဃါပျီ, ဒီးကဟဲထီၣ်ဝဲဒၣ်ဆူလၢၢ်ဒိၣ်အဂီၢ်, ကဟဲထီၣ်ဝဲဒၣ်ဆူလၢၢ်ဒိၣ်အဂီၢ်န့ၣ် ခဲအံၤန့ၣ်ထိဝဲဒၣ်သုးကျိၤန့ၣ်လီၤ. ဒီးဖဲလၢအထိဝဲဒၣ်သုးကျိၤအဆၢကတီၢ်န့ၣ် KNLA အသုးရ့ၣ် 8 အသုးရ့ၣ် 9 ဒီး PDF သ့ၣ်တဖၣ် ပာ်ဖှိၣ်ထီၣ်လိာ်အသးဒီးခိးလီၤဝဲအခိၣ်ဂ့ၤဂ့ၤ, ဒီးဖဲလၢ ပှၤခးအီၤပှၤဒုးအီၤဆၢကတီၢ်န့ၣ်, ဖဲလၢပှၤခးအီၤပှၤဒုးအီၤဆၢကတီၢ်န့ၣ် ပထံၣ်ဘၣ်လၢပယီၤအသုးန့ၣ် သံဝဲဒၣ်ဂၤ 10, ဒီးပှၤဖီၣ်န့ၢ်မူဒံးအီၤနွံဂၤန့ၣ်လီၤ. ဒီးကျိခီန့ၣ် ပှၤမၤန့ၢ်ဒၣ်ခွံခိၣ်, ဒီးပကတဲလၢအတၢၢ်အသရၣ်, ဒီးအထၢၣ်အမိၢ်, ဒီးတၢ်ပီးတၢ်လီသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဘၣ်မနုၤအဃိန့ၣ် ပတဲတလီၢ်လီၢ်လီၤ. တၢ်ဂ့ၢ်အရ့ဒိၣ်ကတၢၢ်န့ၣ် တၢ်မနုၤလဲၣ်န့ၣ် ဘၣ်မနုၤအဃိလၢပယီၤ ဖဲပကတဲလၢ အဝဲ နးသၣ်ကွ့ၢ် လၢမုၢ်ဃါပျီ ဒီးလၢၢ်ဒိၣ်န့ၣ် ဘၣ်မနုၤအဃိလၢပယီၤသ့ၣ်တဖၣ်န့ၣ် ဂုာ်လိာ်ဂဲၤလိာ်ဝဲဒၣ်လဲၣ်န့ၣ် အဝဲအတၢ်အီၣ်န့ၣ် ပကွၢ်က့ၤလၢတုၤထီၣ်လၢလၢၢ်ဒိၣ် ဒီးကဘၣ်ထီၣ်ဆူဘ့ၣ်ဘျဲၣ် ပှၤကညီကိးလၢထံချံလိာ်, ဒီးဆူအဝဲန့ၣ်ဆီမံၤလူၤ, ဒီးကိၣ်ဖျါလ့ခိၣ်, မုၢ်သဲ, ဒီးချၢၣ်ကၠိ, ပိာ်ဃ့ခိၣ်, ဒီးဟဲလီၤဆူတပၤဟီဒီး လီၤဝဲဒၣ်ဆူကဘီတူၢ်, က့ၤဃီၤဆူတပၤဟီဒီး ပကတဲလၢ က့ၤဃီၤဝဲဒၣ်ဆူပိာ်ဃ့ခိၣ် ဒီးဆူအဝဲန့ၣ်န့ၣ် ကုၢ်ခိၣ်, ဖျးခိၣ်, ဒီးဆူကီၢ်သွ့ကၠိ, ဒီးမ့ၢ်လၢန့ၣ်တပၤဟီန့ၣ် ဆူဒၢကၠိၣ်, ဒီးဝးကျံးတူၢ်, ဖးဂီၤလိၤ, ဒီးထိၣ်ပျဲၢ်မဲသ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်အီၣ်သ့ၣ်တဖၣ်ခဲလၢာ်န့ၣ် ကဘၣ်ဟးထီၣ်ဒၣ်လၢကျဲလၢ မုၢ် ပကတဲလၢနးသၣ်ကွ့ၢ် ပကတဲလၢမုၢ်ဃါပျီခဲလၢာ်လီၤ. အဃိသတးန့ၣ်န့ၣ် ဖဲလၢအထိဂုာ်လိာ်ဝဲဒၣ်သုးကျိၤဒီးပှၤမၤဒီးဘၣ်ဒိဘၣ်ထံး ဒီးအဝဲသ့ၣ်တဖၣ်န့ၣ် ဘၣ်ဂုာ်က့ၤဝဲဒၣ်အခံန့ၣ်လီၤ. တုၤလၢအဝဲသ့ၣ်တဖၣ်ဘၣ်ဂုာ်က့ၤအခံဒီး အဝဲသ့ၣ်တဖၣ်ခးနၢၤဒၣ်တၢ်လၢကဘီယူၤ ဒီး drone န့ၣ်လီၤ. ပကွၢ်က့ၤလၢအပူၤကွံာ်မဟါကိၣ်န့ၣ် သုးက့သၢအသုးပာ်ဖှိၣ်သ့ၣ်တဖၣ်န့ၣ် ထီၣ်မၤန့ၢ်ဝဲဒၣ် တၢ်လီၢ်တၢ်ကျဲဒ်န့ၣ်အဃိသတးဒီး အဝဲ ခီပညီဒုးခဲဒုးဂုာ်လိာ်မး ဘၣ်ဆၣ်သနာ်တၢ်လီၢ်တၢ်ကျဲန့ၣ် ပှၤဟံးန့ၢ်လၢာ်လံ. အဝဲန့ၣ်မ့ၢ်ဝဲဒၣ်တၢ်လၢပအဲၣ်ဒိးတဲ ဒီးဒုးနၢ်ဟူလိာ်ပသးန့ၣ်လီၤ. တၢ်ကစီၣ်ဒီး ခေတ်သစ် Media ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် သးလွံၢ်ခဲအံၤဒီးပာ်ဖျါဝဲစ့ၢ်ကီး ဒီးလၢအဝဲန့ၣ်န့ၣ် ပကတဲလၢ အဝဲန့ၣ် ခေတ်သစ် န့ၣ် ပာ်ဖျါအီၤစ့ၢ်ကီးန့ၣ်လီၤ. ပယီၤအသုးလၢသုးက့တၢတပၤန့ၣ် ခီဖျိလၢအဝဲန့ၣ်န့ၣ် ပှၤမၤန့ၢ်သုးက့တၢသုးပာ်ဖှိၣ်ဒီးသုးက့ယဲၢ်သုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ဝဲဒၣ် မဲာ်ဘျ့စခါ မဲာ်ဘျ့ဗျူဟာကုန်း မ့ၢ်နီၤ. ဖဲလၢပှၤထီၣ်န့ၢ်ဝဲဒၣ် မဲာ်ဘျ့ဗျူဟာကုန်း ဝံၤအလီၢ်ခံန့ၣ် ပယီၤန့ၣ်ရဲၣ်ကျဲၤဝဲဒၣ် လၢကဟဲဟံးက့ၤ မဲာ်ဘျ့ မဲာ်ပြံမ့ၢ်နီၤ, မဲာ်ပြံဗျူဟာကုန်း ခီပညီဒုးယၤခီၣ်သဃၣ် ဖဲန့ၣ် ဒီးတကးဒံးဘၣ်န့ၣ် ဒ်သိးအဝဲကထိထီၣ်ဝဲဒၣ်သုးကျိၤဆူအဝဲန့ၣ် ကမၣ်မီၢ်အဂီၢ်န့ၣ် ကဘၣ်ဟံးန့ၢ်က့ၤဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးကဘၣ်ထီၣ်ဝဲဒၣ်ဆူမဲာ်ဝဲၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် အကဟးထီၣ်န့ၣ် ခီပညီန့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် သ့ၣ်ညါဆိဘၣ်စၢၤတၢ်ရဲၣ်တၢ်ကျဲၤဝဲန့ၣ် လၢပယီၤအိၣ်ဒီးတၢ်တိာ်တၢ်မုၢ်လၢ်ဒိၣ်ဒိၣ်မုၢ်မုၢ် အဃိသတးန့ၣ်န့ၣ် ကျဲလၢအဝဲသ့ၣ်တဖၣ် ကဘၣ်ဟဲဝဲဒၣ်န့ၣ် ကဘၣ်ဟဲဒၣ်လၢကါ လၢတၢ်ဖီလာ်န့ၣ် ပကတဲတၢ်ပၢခိၣ်တၢ်သုးက့တၢဟီဒီး ပှၤလဲၤဘၣ်ဒီးသ့ၣ်ညါလီၤ. တၢ်ပၢခိၣ်ဒီဘ့ၣ်ဒီဘၣ်လီၤ. လၢအဘူးလီၤလၢ ပကတဲလၢ ဝ့ၢ်ပူၤသ့ၣ်တဖၣ်န့ၣ် ဒီးကဆှၢထီၣ်ဝဲဒၣ် ပကတဲသိကျိဖးဒိၣ်မ့ၢ်ဂ့ၤ, ကဆှၢထီၣ်ဝဲဒၣ်သိတၢ်ပီးတၢ်လီမ့ၢ်ဂ့ၤ, ကဆှၢထီၣ်ဝဲဒၣ်ဒ်သိး ဒုးယၤရဲၣ်ကျဲၤမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤသ့ၣ်တဖၣ်ဒီး အဝဲန့ၣ် KNLA PDF ပှၤသ့ၣ်တဖၣ်န့ၣ် လဲၤမၤထီၣ်တံၢ်ဝဲဒၣ်ကျဲ ဒီးအဝဲန့ၣ်ပယီၤအဂီၢ်ဒီး တၢ်တံာ်တာ်ထီၣ် ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်နာ်မ့ၢ်ပယီၤဟီဒီးကွဲးဒၣ်လၢ ပှၤမၤတၢ်ဒ်အံၤမ့ၢ်ဒၣ် အီၣ်တၢ်စါ အခီပညီန့ၣ် ဟးမၤတံာ်လၢကျဲလၢကပိာ်ထံဖိကီၢ်ဖိအကျဲကျိ တဲဝဲဒ်န့ၣ်စ့ၢ်မး. ဘၣ်ဆၣ်ဒီးနမ့ၢ်ဆိကမိၣ်ဂ့ၤန့ၣ် ပှၤလၢအဟးမၤတၢ်န့ၣ်ဟီန့ၣ်အိၣ်ဒၣ်လၢပယီၤလီၤ. ဟးခးလီၤတၢ်လၢဒူပူၤသဝီပူၤ ဟးခးလီၤတၢ်လၢထံဖိကီၢ်ဖိအကျါ, ဟးခးလီၤတၢ်လၢဒူပူၤသဝီပူၤ ဟးမၤပျံၤမၤဖုးတၢ်န့ၣ် အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်ဒီး အဝဲဟီဒီးယုၢ်ဝဲဒၣ်လၢပှၤဂုၤပှၤမၤကမၤဝဲ နနီၢ်နီၢ်တခီန့ၣ် အဝဲသ့ၣ်တဖၣ်မၤတခီနီၤ. အဝဲန့ၣ်တမ့ၢ်တၢ်လၢပအဲၣ်ဒိးတဲပာ်ဖျါအီၤန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢသ့ၣ်ဘီဘူတၢ်ဂ့ၢ်တၢ်ကျိၤဒီးဝီၢ်လ့ၢ်ကနဲလ့တၢ်ဂ့ၢ်တၢ်ကျိၤန့ၣ်ဒ်အံၤလီၤ. နကျိသီၣ်ဒီးပှၤနၢ်ဟူလီၤ. ပယီၤဟဲအပိာ်စၢ်ဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်ဒီး ဖဲပှၤသံကွၢ်ဝဲဒၣ်ပှၤဘၣ်မူဘၣ်ဒါ လၢအမ့ၢ်ဝဲဒၣ် သုးကလၢၤခံမ့ၢ်နီၤ, လၢအဝဲန့ၣ် DKBA သုးကလၢၤခံ, သုးကၡွ့ဝါန့ၣ် သးဝဲန့ၣ်သးအိၣ်ဖဲန့ၣ် သးတသ့ၣ်ညါတၢ်နီတမံၤဒီး တၢ်ကဲထီၣ်သးလၢ ဘျၢၣ်ဒိၣ်တၢ်မနုၤသ့ၣ်တဖၣ်ဒီး တၢ်ဒုးတၢ်ယၤဒုးအိၣ်ဒၣ်ဘၣ်အကျိၤန့ၣ်, ဘၣ်ဆၣ်ဒီး ပယီၤတခီန့ၣ် ဟဲနုာ်လီၤတၢခံသၢန့ၣ် ဟဲနုာ်လီၤဝဲဒၣ်လၢ စိၤစံမဲာ်မ့ၢ်နီၤ, လၢ DKBA ဌာနချုပ် ဟီၣ်ကဝီၤလၢအဘီလူးကွဲကပၤဖဲန့ၣ်န့ၣ်, ဘၣ်မနုၤဃိလဲၣ်န့ၣ် သးအိၣ်မးန့ၣ် သးတသ့ၣ်ညါဘၣ်. နာ်က့န့ၣ် အဝဲ လၢအပူၤကွံာ်န့ၣ် သးတဲအီၤလံ ပယီၤအသုးန့ၣ် တဘၣ်ဟဲဘၣ်, နီၣ်ဂံၢ်တၢတထံၣ်, နီၣ်ဂံၢ်ခံထံၣ်တထံၣ်န့ၣ် ပယီၤအသုးန့ၣ် တဘၣ်ပကတဲလၢ မ့ၢ်က့ၤစ့ၢ်ကီးန့ၣ် တဘၣ်က့ၤခီဖျိလၢသးဟီၣ်ကဝီၤမး. ဘၣ်ဆၣ်သနာ်က့ဟီန့ၣ် ပှၤတဲန့ၢ်သးဟီန့ၣ် ပယီၤသုးအီၤန့ၣ် ဟဲခီဝဲဒၣ်ကျဲလၢမီၢ်ကၢတပၤ, ဟဲခီဝဲဒၣ်ကျဲလၢမီၢ်ကၢတပၤဒီးက့ၤဝဲဒၣ် ဆူ အဝဲန့ၣ်န့ၣ် ဆူအဝဲန့ၣ်န့ၣ် ပကတဲလၢ DKBA ဌာနချုပ် ဟီၣ်ကဝီၤဖဲန့ၣ်လီၤ. ဘၣ်ဆၣ်ဒီးတၢ်ကဲထီၣ်သးဒီးတၢ်သီၣ်ဒူၣ်ဒူၣ်တၢ်ဒူၣ်ဟီဒီး ခဲပှၤခးတၢ်ခီန့ၣ် မ့ၢ်ဝဲဒၣ် ပကတဲ KNLA ဧါ မ့ၢ်သုးပာ်ဖှိၣ်ဧါန့ၣ် တယါတဘၣ်ဘၣ်. အဃိသတးန့ၣ်ဒီး အဝဲဒ်အလီၢ်အိၣ်အသိးန့ၣ် သးဝဲဒ်သးတပျဲဘၣ်န့ၣ် ဒ်အလီၢ်အိၣ်အသိးဒီး မ့ၢ်နုာ်လီၤလၢတၢ်တပာ်လံာ်ပာ်ကဲအပူၤဃီဒီး ဒ်အလီၢ်အိၣ်အသိးဒီး သးကဘၣ်ဒီသဒၢလီၤသးသးလီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးမ့မ့ၢ်လၢသးလွံၢ်ခဲတခီန့ၣ် သးလွံၢ်ထါန့ၣ် ကွဲးလီၤဝဲဒၣ်စ့ၢ်ကီးလီၤတဂီၤညါအံၤလီၤ. လၢပှၤဒုးတၢ်လၢ ပှၤထီၣ်န့ၢ်ဝဲဒၣ်ဘျၢၣ်ဒိၣ်ဝံၤအလီၢ်ခံ 5 သီဝံၤန့ၣ် ပယီၤအသုးလၢအအိၣ်ဝဲဒၣ်လၢ ပကတဲတၢ်မၤလ့လ့မ့ၢ်နီၤ, အဝဲန့ၣ်လ့လ့ လၢအအိၣ်ဆီလီၤသးလၢ ဝီၤလ့ၣ်ဘျူၤဟးသ့ၣ်တဖၣ်န့ၣ် ဟဲလီၤဝဲဒၣ်ဒ်သိးအဝဲကဟဲလိာ်ဝဲဒၣ်စ့ၢ်ကီးလၢသ့ၣ်ဘီဘိအဂီၢ်န့ၣ်လီၤ. ဘၣ်ဆၣ်ဒီးဟဲလီၤဒီးတၢ်ဒုးတၢ်ယၤကဲထီၣ်ဝဲဒၣ်လီၤန့ၣ် ကွဲးတဖျါဝဲဒၣ်န့ၣ်လီၤ. ဒီးပယီၤသုးလၢပှၤဖီၣ်န့ၢ်ဝဲဒၣ် အီၤတနီၤအိၣ်မူဒံးဒီးပှၤသံကွၢ်သံဒိးအီၤ ဘၣ်ထွဲဘၣ်ဃးလၢသ့ၣ်ဘီဘိန့ၣ် ပယီၤအသုးကအိၣ်ဒံးဆံးအါလဲၣ်, ပယီၤအသုးကအိၣ်ဆံးရၤလဲၣ်န့ၣ် အဝဲတဲဝဲဒၣ်လၢပယီၤအသုးန့ၣ် ကအိၣ်ဒၣ်ဖဲပှၤ 100 ကပိာ်ကပၤလီၤ. အဃိသတးန့ၣ်ဒီးခဲအံၤလၢ ပထံၣ်ဘၣ်လၢပှၤဘျီၣ်ဃာ်အီၤလံ ဒီးတၢ်ဒုးတၢ်ယၤဒီးခဲအံၤလၢကျိသီၣ်ဒုၣ်ဒုၣ်လီၤ. ဘၣ်ဆၣ်သနာ်က့န့ၣ် လၢကနဲလံနာ်က့န့ၣ် ပှၤဂဲၤလိာ်ကွဲတကဲတမှဲ, ပှၤဂဲၤလိာ်ကွဲတကဲတမှဲ နာ်က့ပယီၤသုးအီၤဒုးမ့မ့ၢ်လၢ အဝဲန့ၣ်န့ၣ် တၢ်မၤလ့လ့ လၢအအိၣ်ဝဲဒၣ်လၢဝီၤလ့ၣ်ဘျူၤဟီဒီး ခးလၢဒၢဝဲဒၣ်ကျိန့ၣ်ဒုၣ်ဒုၣ်နီၤ. ဘၣ်ဆၣ်သနာ်က့ခးတၢ်မနုၤမနုၤဟီဒီးတသ့ၣ်ညါဘၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်လၢယအဲၣ်ဒိးပာ်ဖျါန့ၢ်ပုၢ်ဝဲၢ်န့ၣ်လီၤ. နာ်က့ဒုးဆိကမိၣ်သးဒုး တယံာ်ဘၣ်ဒုးသုကနၢ်ဟူဘၣ်တၢ်ကဲထီၣ်အသး, ဒီးတယံာ်ဘၣ်ဒုးသုကနၢ်ဟူတၢ်ဒုးတၢ်ယၤလၢအဒိၣ်အမုၢ်လီၤ. နာ်က့ဖဲမနၤန့ၣ် ကဘီယူၤန့ၣ်ဟဲ, ဘၣ်ဆၣ်သနာ်က့ ကတ့ၢ်လီၤအါထီၣ်အပှၤ, မ့ၢ်ခီဖျိန့ၣ်ကတ့ၢ်လီၤအါထီၣ်အပှၤ, မ့ၢ်တခီမ့ၢ် ပကတဲလၢကတ့ၢ်လီၤအါထီၣ်အပှၤ, မ့ၢ်တခီမ့ၢ်ကတ့ၢ်လီၤတၢ်အီၣ်တၢ်အီအကျိချံပှာ်သးဒီး တသ့ၣ်ညါဒံးဘၣ်. ဘၣ်ဆၣ်သနာ်က့ပှၤအိၣ်လၢတၢ်မဲာ်ညါတဂၤန့ၣ် စံးဝဲဒၣ်လၢ ဖဲမနၤန့ၣ် ကဘီယူၤန့ၣ်ဟဲဒၣ်က့ၤယဲၢ်, ဘၣ်ဆၣ်ဒီးတခးဒံးတၢ်ဘၣ်, နလၢမုၢ်ပှၢ်ထီၣ်ဒီးတကးတလၢလၢၤဘၣ်, မ့ၢ်ခးကဲဃ့ဝဲဧါ တခးကဲဃ့ဝဲဧါဒီး တယါတဘၣ်မး. ဘၣ်ဆၣ်ဒီးခးမ့ၢ်ဂ့ၤ တခးမ့ၢ်ဂ့ၤ အဝဲသ့ၣ်တဖၣ်ဒ်အတၢ်မၤအိၣ်အသိးဒီး အဝဲသ့ၣ်မၤလီၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ပအဲၣ်ဒိးပာ်ဖျါထီၣ် ပအဲၣ်ဒိးတဲဖျါန့ၢ်ပုၢ်ဝဲၢ် လၢအိၣ်လၢလီၢ်ယံၤသ့ၣ်တဖၣ် သံကွၢ်ဝဲဒၣ်တၢ်အိၣ်သးအကလုာ်ကလုာ်န့ၣ်လီၤ. အဃိသတးန့ၣ်ဒီး တၢ်ဘူးဒီးတၢ်တံၢ်လီၤ. ပှၤကညီအိၣ်ဘၣ်ဖဲန့ၣ်ဆၢဒုးသ့ၣ်ညါဝဲအဂ့ၢ်ကျိၤလီၤ. ပယီၤတၢ်အိၣ်သးဒ်လဲၣ်, တၢ်ဒုးတၢ်ယၤကဲထီၣ်ဒ်လဲၣ်, နမ့ၢ်ကွၢ်လၢယိၤနာ်က့န့ၣ် တနီၤနီၤန့ၣ် အဝဲလွံၢ်လၢလၢ Facebook အိၣ်က့ၤ, တၢ်ဒုးမ့ၢ်ကဲထီၣ်မ့ၢ်အိၣ်ခးအီၤမ့ၢ်န့ၣ် ကျိပာ်အီၤမ့ၢ်န့ၣ်, အဝဲသ့ၣ်တဖၣ်လွံၢ်လၢလၢ Facebook အပူၤန့ၣ် အိၣ်စ့ၢ်ကီး, ဒီးတနီၤနီၤလၢ page အပူၤန့ၣ်အိၣ်စ့ၢ်ကီး, ဒီးပယီၤန့ၣ် ယိၤန့ၣ် အဝဲဒ်သိးပကတဲတၢ် ပကတဲလၢ border news န့ၣ် အဝဲတၢ်ကစီၣ်န့ၣ်အကျိၤအိၣ်, ဒီးဒ်သိးလၢအဝဲန့ၣ်န့ၣ် ကွဲးဝဲဒၣ်တဘျုးခါညါ reporter သ့ၣ်တဖၣ်န့ၣ်အိၣ်, အဝဲသ့ၣ်တဖၣ်န့ၣ် တၢ်ကဲထီၣ်သးလၢထံဆၢကီၢ်ဆၢန့ၣ် အဝဲသ့ၣ်တဖၣ် ကွဲးဝဲဒၣ်မးမး ဘၣ်မနုၤန့ၣ် မ့ၢ်ဒၣ် ပှၤလၢအဖံးသကိးမၤသကိးလၢထံဆၢကီၢ်ဆၢသ့ၣ်တဖၣ်အိၣ်ဒီးသ့ၣ်ညါဝဲဒၣ်တၢ်အိၣ်သးဂ့ၤဂ့ၤန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်ဗန်းမော်အတၢ်အိၣ်သးဒ်လီၤ. ဗန်းမော်အတၢ်အိၣ်သးန့ၣ် ပယီၤအသုးစးထီၣ်ဖဲကဘီယူၤလီၤတံၢ်ခံဘ့ၣ်အဂၤလီၢ်ခံန့ၣ်, ပကတဲလၢ ခဲအံၤန့ၣ် ဖဲမဟါတနံၤန့ၣ် KIA သ့ၣ်တဖၣ် သုးပာ်ဖှိၣ်သ့ၣ်တဖၣ် နုာ်လီၤဒုးဝဲ ဒၣ်ဝဲဒီးပကတဲလၢအဝဲန့ၣ် 21 မ့ၢ်နီၤ, အဝဲန့ၣ် စကခ 21 အဌာနချုပ် န့ၣ် ပှၤမၤန့ၢ်ဝဲဒၣ်အကးက့စခါန့ၣ် ခဲလၢာ်ဃၣ်ဃၣ်လံ လၢမၤဝဲဒၣ်လၢ ပကတဲကးက့ ကးက့စခါလၢအဒိၣ်အဒိၣ်န့ၣ် ပှၤမၤန့ၢ်, ဒီးပှၤမၤန့ၢ်အမဲာ်ညါတကးဒံးဘၣ်န့ၣ် ပထံၣ်ဘၣ်လၢ ပယီၤသုးန့ၣ် ခဲအံၤန့ၣ် ဃ့ဝဲဒၣ်လၢကဆှၢဝဲဒၣ် ပှၤဆါမ့ၢ်ဂ့ၤ, ဒီးဃ့ဝဲဒၣ်လၢကဆှၢဝဲဒၣ်ပှၤဆါမ့ၢ်ဂ့ၤ, ဒီးဃ့ဝဲဒၣ်လၢ အသုးမုၢ် ပကတဲလၢ reinforcement အဝဲန့ၣ်သ့ၣ်တဖၣ်န့ၣ် ကဟဲအါထီၣ်အဂီၢ်မ့ၢ်ဂ့ၤန့ၣ် တုၤလၢခဲအံၤန့ၣ် ဃ့ဝဲတန့ၢ်ဘၣ်. ဒီးအဝဲန့ၣ်ဟီဒုး စ့ယီၤတဲဝဲဒၣ်လၢ မ့ၢ်အကဟ့ၣ်လီၤအသး တဟ့ၣ်လီၤအသးဒီး ဒိးသန့ၤအသးလၢ အဝဲသ့ၣ်တဖၣ်လီၤ. ပကွၢ်က့ၤဒ်သိးမဟါကိၣ်လၢ ဘျၢၣ်ဒိၣ်န့ၣ် ပှၤတဲလၢဟ့ၣ်လီၤသးလီၤ. နတဟ့ၣ်လီၤသးဘၣ် နကိးကဘီယူၤ တုၤလၢကိးဝဲဒၣ်တန့ၢ်လၢၤဘျီန့ၣ် ပကတဲလၢကဘၣ် ဟ့ၣ်လီၤသးလီၤဒီးကဘၣ်စံးဆူယိၤကီၢ်လီၤမ့ၢ်နီၤ. အဝဲန့ၣ်ဟီဒုးဒ်န့ၣ် ဒီးဒ်န့ၣ်အသိးဗန်းမော်စ့ၢ်ကီးန့ၣ် တၢ်ဒုးဆူၣ်ဒံးအဃိသတးန့ၣ် မ့ၢ်ပယီၤသုးအီၤဒုးကဟ့ၣ်လီၤသး တဟ့ၣ်လီၤသးဒီး ဒိးသန့ၤအသးလၢ အဝဲသ့ၣ်တဖၣ်လီၤနီၤ. အဝဲန့ၣ်တခါ ဒီးဖဲမဟါန့ၣ် ပယီၤအသုးအီၤန့ၣ် လဲၤတုၤလၢဖးကါလံ လဲၤတုၤလၢဖးကါ နုာ်လီၤလၢဖးကါလံ. အဃိသတးဒီး မ့ၢ်ကွၢ်က့ၤဖးကါန့ၣ် ကိးဝဲဒၣ်လၢ ကျောက်ဆည်မြို့ ဒီးမ့ၢ်နီၤ, ကျောက်ဆည်မြို့ အဃိသတးန့ၣ် လၢၢ်လ့သ့ၣ်တဖၣ်န့ၣ် ပှၤနာ်က့န့ၣ် ပယီၤနုာ်လီၤဒုးတတုၤတဝီဒံးဘၣ် နာ်က့န့ၣ် KIA ဘိးဘၣ်သ့ၣ်ညါလီၤလၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တြီစံၣ်လံ မ့ၢ်တစံၣ်န့ၣ် တၢ်ကီတၢ်ခဲကအိၣ်ဒီးအီၤလီၤန့ၣ် အဃိသတးန့ၣ် အဝဲသ့ၣ်တဖၣ် ဘၣ်ဃ့ၢ်ထီၣ်လၢမုၢ်ခံမုၢ်နၤန့ၣ်လီၤ. ဒီးစ့ယီၤစံးဝဲဒၣ်လၢ တၢ်လီၢ်ဖဲန့ၣ်န့ၣ် KIA အသုးန့ၣ် ဆီလီၤသးတန့ၢ်ဘၣ်. ဒီးပယီၤသုးနာ်က့န့ၣ်အိၣ်လၢပကတဲတၢ်နူပၢၢ်နၢ်ပၢၢ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢပှၤမၤဒၣ်စံးဘှီယ့လီၤဆီဒၣ်လၢပှၤခူၣ်လၢၢ်ခူၣ်လ့ခီန့ၣ် တပတုာ်ဝဲဒၣ်နီတဘျီဘၣ်. ပကတဲဆဲးလဲၤသးမၤမၤလီၤမ့ၢ်နီၤ, ဆဲးလဲၤသးမၤမၤလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ အအဲၣ်ဒိးတဲဖျါန့ၣ်လီၤ. ဒီးဆူညါတခါန့ၣ် စံးဝဲဒၣ်လၢတီၣ်ခါ, တီၣ်ခါန့ၣ် ပယီၤဒီးလၢလီၢ်ဘံၣ်ဟီဒီးစံးဝဲဒၣ်လၢ ခီပညီတၢ်လီၢ်တၢ်ကျဲန့ၣ် သးမၤန့ၢ်က့ၤလၢာ်လံမ့ၢ်နီၤ, သးမၤန့ၢ်က့ၤလၢာ်လံ. ဘၣ်ဆၣ်ဒီး မ့မ့ၢ်လၢ မံၤပံၤခီန့ၣ် အဝဲတၢ်ဒုးတၢ်ယၤကဲထီၣ်ဝဲဒၣ် တလီၢ်လီၢ်လီၤ. တၢ်ဒုးတၢ်ယၤကဲထီၣ်ဒ်လီၤ. ဒီးဒ်န့ၣ်အသိးန့ၣ် စ့ယီၤစံးဝဲဒၣ်လၢဘၣ်မနုၤဃိလၢပယီၤန့ၣ် ထိဝဲဒၣ်သုးကျိၤဆူဖးကါန့ၣ် ကအိၣ်ဝဲဒၣ်လၢပှၤနီၣ်ဂံၢ်န့ၣ် ပှၤသုးကျိၤန့ၣ် ပှၤနီၣ်ဂံၢ်န့ၣ် ကအိၣ်ဝဲဒၣ်ပှၤ 600, ဒီးမ့မ့ၢ်လၢ အဝဲန့ၣ်န့ၣ် မ့မ့ၢ်လၢအဝဲန့ၣ်န့ၣ် လၢတီၣ်ခါတပၤဃီန့ၣ် ခီဖျိလၢအဝဲထီၣ်ဝဲဒၣ်န့ၢ်ဝဲဒၣ်ရူၢ်ရူၢ်န့ၣ် တၢ်မနုၤဃိလၢသူဝဲဒၣ်တၢ်မနုၤအပတီၢ်ထီၣ်ဘးလဲန့ၣ် တၢ်ဂ့ၢ်တၢ်ကျိၤန့ၣ်သ့ၣ်တဖၣ်န့ၣ် ဟဲကဲထီၣ်အသးဒ်အံၤ, အဝဲသ့ၣ်တဖၣ်န့ၣ် ခီဖျိလၢသူဝဲဒၣ် ပုဂ္ဂလိက လုံခြုံရေး မ့ၢ်နီၤ ပကတဲလၢ personal security ခီပညီဟံးဝဲဒၣ်ဒ်သိး company security အ drone မ့ၢ်ဂ့ၤ အတၢ်ပီးတၢ်လီမ့ၢ်ဂ့ၤသ့ၣ်တဖၣ်န့ၣ် ဒ်သိးလၢ Russia အိၣ်မ့ၢ်ဂ့ၤ လၢ Korea အိၣ်မ့ၢ်ဂ့ၤ North Korea အိၣ်မ့ၢ်ဂ့ၤ South Korea အိၣ်မ့ၢ်ဂ့ၤ ဒီး North Korea အိၣ်မ့ၢ်ဂ့ၤ ဒီးအဝဲန့ၣ်န့ၣ် ပကတဲလၢ ဒ်သိးလၢ China အိၣ်မ့ၢ်ဂ့ၤ အဃိသတးန့ၣ် သူဝဲတၢ်ပတီၢ်ထီၣ်ဘးဒီး ပှၤခိးဝဲတပ့ၤဘၣ်ဒီး အဝဲန့ၣ် ပှၤပျုၢ်ဂုၤက့ၤပှၤခံ, အဃိသတးန့ၣ် တၢ်သ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးလၢ ကဆ့ၣ်ကီၢ်တပၤဒုးခဲအံၤန့ၣ် တၢ်ဒုးတၢ်ယၤဆူၣ်ထီၣ်ဝဲဒၣ်ဖးဒိၣ်ညါန့ၣ်လီၤ. ဒီးလၢရၢၢ်ခၢၣ်စ့ၢ်ကီးန့ၣ် တၢ်ဒုးတၢ်ယၤနာ်က့န့ၣ် ဆူၣ်ထီၣ်တပှၢ်လီၤ. ဘၣ်မနုၤလဲၣ်န့ၣ် အဝဲ ဖဲမဟါန့ၣ် AA န့ၣ် အဝဲ တၢ်လၢ AA န့ၣ် အဝဲမ့ၢ်ပာ်ဟူထီၣ်အကလုၢ်ဘျီန့ၣ် မၤနီၢ်ကီၢ်တၢ်လီၤ. ဒီးဒုးသ့ၣ်ညါဝဲဒၣ်လၢ ခီပညီဝ့ၢ်ပူၤန့ၣ် သးကစးထီၣ်လီၤ. အဃိသတးန့ၣ် ထံဖိကီၢ်ဖိ ကမျၢၢ်သ့ၣ်တဖၣ်န့ၣ် ကြၢးပာ်သူၣ်ပာ်သး ဒီးကမျၢၢ်သ့ၣ်တဖၣ်န့ၣ် ကြၢးသုးကၠီၤစူၤအသး မ့ၢ်သ့ဘၣ်ဖုးမ့ၢ်နီၤ. အဃိသတးန့ၣ် ပထံၣ်ဘၣ်လၢ ကၠီဖၠူၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ဒီးဒ်န့ၣ်အသိးန့ၣ် ပကတဲစံးတွ့ၣ်မြို့အပူၤမ့ၢ် စံးတွ့ၣ်မြို့နယ် ခီပညီ မြို့နယ် ဒီတဘ့ၣ်အပူၤန့ၣ် တၢ်လီၢ်တနီၤနီၤန့ၣ် ရၢၢ်ခၢၣ်ပၢဘၣ်လံမ့ၢ်နီၤ. ဒီးလၢရၢၢ်ခၢၣ်ပၢဘၣ်အလီၢ်ခီန့ၣ် ပယီၤန့ၣ် ခး ခီပညီန့ၣ် ခးတယူၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ဒီးလီၤတ့ၢ်ဝဲဒၣ်လၢကမျၢၢ်ကျါ စုနံၤစုဘါ စုနံၤစုနံၤ အါမးန့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤဒုး အဝဲသ့ၣ်တဖၣ် AA ဟီဒုးကမၤဝဲလီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်က့ၤလၢ ပကိရိမးအခၢၣ်စးစ့ၢ်ကီးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ဝဲဒၣ် ဒီးယုၢ်လီၤ. တဘျီညါအံၤဒုး ဆိကမိၣ်သးတၢ်အိၣ်သးဂ့ၤထီၣ်တကဲး နပယီၤန့ၣ် ထိသုးကျိၤန့ၣ် မၤတပှၢ်ယဲၢ် ထိသုးကျိၤတပှၢ်ယဲၢ်လီၤ. ခဲအံၤန့ၣ် တၢ်လီၢ်ကိးတီၤဒဲးန့ၣ် တၢ်စူၤလီၤဝဲန့ၣ် ဆံးဝဲဒၣ်လၢ ကထိသုးကျိၤ ဒီး မ့ၢ်အီၤလဲၤခီန့ၣ် တချုး December ဘၣ်န့ၣ် ကတၢ်လီၢ်လၢအလီၢ်သ့ၣ်တဖၣ်န့ၣ် ကရှဲဝဲခဲလၢာ် ရှဲဝဲမ့ၢ်ဝံၤဒီး ကမၤဝဲဒၣ် ရွေးကောက်ပွဲ လီၤန့ၣ် အဝဲမ့ၢ်တၢ်တခါလၢအဝဲသ့ၣ်တဖၣ်တဲဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲက့ၤဝဲဒၣ်လၢ တၢ်အိၣ်သးဒ်န့ၣ်အဃိသတးန့ၣ်န့ၣ် မ့ၢ်အီၤလဲၣ်ခဲန့ၣ် အတၢ်အိၣ်ဖှိၣ်ဖဲနေပြည်တော်န့ၣ် အဝဲတဲဝဲဒၣ်လၢ ဆၢကတီၢ်ခဲအံၤန့ၣ် ခီဖျိလၢ သးထံဖိကီၢ်ဖိ ပှၤကျိၣ်အိၣ်စ့အိၣ် ပှၤတၢ်ထူးတၢ်တီၤအိၣ် အသ့ၣ်တဖၣ်ဒီး လဲၤသ့က့ၤသ့ သ့ၣ်တဖၣ်ဒီး ဟးထီၣ်ဝဲဒၣ်လၢ ကီၢ်ချၢ တဂၤဝံၤတဂၤ တဂၤဝံၤတဂၤ တဖုဝံၤတဖုန့ၣ်လီၤ. ဒီးတုၤလၢဟးထီၣ်ကီၢ်ချၢန့ၣ် တပာ်လုၢ်ပာ်ပှ့ၤလၢၤစ့ပယီၤဘၣ်. ဒီးသူက့ၤဒၣ် dollar ပကတဲသူအမဲရကၤ dollar မ့ၢ်ဂ့ၤ သူစ့ၣ်ကပူၤ dollar မ့ၢ်ဂ့ၤ သူဝဲဒၣ်သူ ဖုၣ်ခီၣ်စ့မ့ၢ်ဂ့ၤ တရူးအစ့မ့ၢ်ဂ့ၤ ဒီးသူဒၣ်ယိၤစ့မ့ၢ်ဂ့ၤ ထံကီၢ်လၢအဘူးဒီး ဒီး India rupee မ့ၢ်ဂ့ၤသ့ၣ်တဖၣ်န့ၣ်လီၤ. တသူလၢၤဝဲကီၢ်ပယီၤစ့ဘၣ်. ဒီးလၢတသူဝဲဒၣ်ဒ်အံၤအဃိသတးန့ၣ်န့ၣ် ကီၢ်ပယီၤစ့ဃီဒုးပကတဲအိၣ်အါဒီး အဝဲဒၣ်ပှ့ၤလီၤဝဲကွ့ၢ်ကွ့ၢ်န့ၣ် ပှ့ၤလီၤ. အဃိသတးန့ၣ်န့ၣ် မ့ၢ်အီၤလဲၤစံးဝဲဒၣ်လၢ အဝဲန့ၣ်န့ၣ် တၢ်ဂ့ၢ်ဝဲန့ၣ်န့ၣ် ပှၤမၤတၢ်လၢ immigration န့ၣ် အဝဲန့ၣ် ကြၢးဆဲးဝဲဒၣ် ခီပညီန့ၣ် ကြၢးဆဲးဝဲဒၣ်လီၤတံၢ်လီၤဆဲး ဒီးကြၢးပာ်သူၣ်ပာ်သး ဒီးကြၢးဘိးဘၣ်ဝဲဒၣ်တၢ်ဝဲအံၤ ခီပညီပှၤကညီလဲၤန့ၣ် မ့တမ့ၢ်နီၤလၢတၢ်လိၣ်တၢ်လ့ မ့တမ့ၢ်လၢ တၢ်အိၣ်သးနီၢ်နီၢ်ဘၣ်ဟီဒီး တကြၢးလၢလဲၤဘၣ် တကြၢးလၢပှၤပျဲအီၤဘၣ်န့ၣ် အဝဲတဲဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဒ်လဲၣ်လီၤဂ့ၤန့ၣ် အဝဲသ့ၣ်တဖၣ်အီၤဒီး အတၢ်မၤအိၣ်ဒီး ကမၤဒၣ်ဝဲလီၤ. နာ်က့ဃီဒီး ပှၤလၢအတၢ်လဲၤအိၣ်ဒီးကလဲၤလီၤ. နာ်က့ဃီဒီး ပှၤလၢအဟးထီၣ်က့ၤလီၤသ့ၣ်တဖၣ်ဒီး ကြၢးလၢပလီၢ်သး ကြၢးလၢပာ်သူၣ်ပာ်သး ကြၢးလၢအဝဲန့ၣ်န့ၣ် ပကတဲလၢကြၢးလၢ ခီပညီကဘၣ်ဆိကမိၣ်ဆိကမးတၢ်မ့ၢ်နီၤ အဝဲန့ၣ်တခါ ဒီးဆူမဲာ်ညါတခါန့ၣ် ခဲအံၤန့ၣ် မါတလ့ PDF သ့ၣ်တဖၣ်ထုးထီၣ်ဝဲဒၣ်လံာ်တဘ့ၣ် ခဲအံၤန့ၣ် ပထံၣ်ဘၣ်လၢ မ့ၢ်အီၤလဲၣ်ဒၣ်ခ့ပှၤန့ၣ် အဝဲသ့ၣ်တဖၣ်န့ၣ် သူဝဲဒၣ် ခီပညီန့ၣ် သူအါထီၣ်ဝဲဒၣ်အပ့ၢ်ဆှါ သူဝဲဒၣ်အပ့ၢ်ဆှါန့ၣ်ဒ်လဲၣ်န့ၣ် လၢကယဲၢ်မုၢ်ပှၤလၢအလဲၤလၢ အဝဲန့ၣ် ပကတဲလဲၣ်န့ၣ် ကယဲၢ်မုၢ်ပှၤလၢအလဲၤလၢ ခီပညီ ပာ်လီၤသးလၢယၤန့ၣ် ယကမ့ၢ်ဝဲဒၣ် PDF လီၤ ဒီးလဲၤနုာ်လီၤလၢ PDF ကျါ တုၤလၢနုာ်လီၤ PDF ကျါန့ၣ် ဟ့ၣ်ဝဲဒၣ် ပကတဲတၢ်ဂ့ၢ်တၢ်ကျိၤ information သ့ၣ်တဖၣ်န့ၣ် အါမး ဒီးအဝဲန့ၣ်ဟ့ၣ်ဝဲဒၣ်ပယီၤ target သ့ၣ်တဖၣ်န့ၣ် အါမး ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ပယီၤတကိးကိးပယီၤလီၤနီၤ အဝဲ PDF သ့ၣ်တဖၣ်န့ၣ် အဝဲဟ့ၣ်ပလီၢ်က့ၤဝဲဒၣ် တမ့ၢ်ထဲလၢသးအိၣ်မါတလ့ဘၣ် ဒီးအလဲၤ ခီပညီန့ၣ် ကီၢ်ပယီၤဒီဘ့ၣ်လီၤ အဝဲန့ၣ် ဘၣ်ပာ်သူၣ်ပာ်သး လၢပယီၤသ့ၣ်တဖၣ် ဆှၢထီၣ်အပှၤလၢပှၤကဟဲနုာ်လီၤ မၤဝဲဒၣ်တၢ်ပၢၢ်ဆၢအသီသ့ၣ်တဖၣ်န့ၣ် ကြၢးလၢတၢ်သမံထံအီၤ တၢ်သမံသမိးအီၤလီၤတံၢ်လီၤဆဲးလီၤန့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤလီၤဂ့ၤန့ၣ် ခီပညီဒ်လဲၣ်ဂ့ၤဒ်လီၤဂ့ၤမ့ၢ်နီၤ ဒ်လဲၣ်ဂ့ၤဒ်လီၤဂ့ၤမ့ၢ်ဂ့ၤန့ၣ် အဝဲအိၣ်ဒံးအဂၤတခါ ဒီးမ့မ့ၢ်လၢပှၤလၢအဝဲန့ၣ်န့ၣ် အတၢ်မ့ၢ်မၤနီၢ်ကီၢ်တၢ် ဒီးအဝဲန့ၣ်န့ၣ် အတၢ်မ့ၢ်ပာ်သူၣ်ပာ်သးအဂ့ၢ်န့ၣ် ဘၣ်ဆၣ်ဒီး မ့မ့ၢ်ပှၤလၢအမံၤဒိၣ်သးဒိၣ်န့ၣ် အဝဲသ့ၣ်တဖၣ်န့ၣ် ကဆှၢဝဲဒၣ်ဒ်သိးယါဖၠးလီပျံၤသ့ၣ်တဖၣ် ဒ်သိးလၢအဝဲန့ၣ် ပှၤသုတနာ်န့ၢ်အီၤတဂ့ၤအဂီၢ်န့ၣ် အဝဲကဆှၢဝဲဒၣ် ပှၤတဂၤန့ၣ် ပှၤလီၤ ပှၤတဂၤန့ၣ်ယပျဲၢ်လီၤ အဃိသတးန့ၣ် မၤတကိးဒီးယၤလီၤ အဃိသတးန့ၣ်ဒီးအဝဲန့ၣ်န့ၣ် ဟ့ၣ်ယၤတၢ်ကစီၣ်လီၤ အဃိသတးန့ၣ်ဒီးအဝဲန့ၣ်န့ၣ် တဘျီတခီၣ်န့ၣ် တၢ်ကီတၢ်ခဲန့ၣ်အိၣ်ထီၣ်ဒ်န့ၣ် အဃိသတးန့ၣ်န့ၣ် လၢပှၤလၢတီခိၣ်ရိၣ်မဲသ့ၣ်တဖၣ်န့ၣ် လၢတၢ်ဂ့ၢ်လၢဒုၣ်ဒါဂ့ၢ်လိာ်ကွဲဝဲဒၣ် intelligence action အဝဲအံၤန့ၣ် အဝဲန့ၣ် ပကတဲလၢ အဝဲကြၢးပာ်သူၣ်ပာ်သး ဒီးကြၢး အထၢနုာ်တၢ်လၢခိၣ်နူာ်ပူၤ ဒီးကြၢးသူသးဝဲ ခီပညီန့ၣ် ကြၢးပဲာ်ထံနီၤဖးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤတံၢ်လီၤဆဲးလီၤ. မ့ၢ်တကြၢးပဲာ်ထံနီၤဖးဘၣ်ဖုးတၢ်ဂ့ၢ်တၢ်ကျိၤဝဲအံၤန့ၣ် တဘျီတခီၣ်န့ၣ် ပှၤလၢအအၢဒီး ပဘုၣ်မူဘၣ်အီၤ ဒီးတဘျီတခီၣ်န့ၣ် ပှၤလၢအဂ့ၤဒီး ပထူဖျိဂံၢ်ဘၣ်အီၤ အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကဘၣ်ဟ့ၣ်အီၤ ခီပညီန့ၣ် ပကဘၣ်မ့ၢ်ပှၤလၢအပဲာ်ထံနီၤဖးဒၣ်ဝဲဘၣ်ဘၣ်ပူၤပူၤလီၤတံၢ်လီၤဆဲးလီၤ. ပမ့ၢ်တပဲာ်ထံနီၤဖးအီၤဒီး အဝဲန့ၣ်န့ၣ် တဘျီတခီၣ်န့ၣ် ပမၤကမၣ်တၢ်သ့ ဒီးပမ့ၢ်မၤကမၣ်တၢ်ဘျီန့ၣ် ပမၤကမၣ်လီၤပသးလီၤ. ပမၤကမၣ်လီၤလၢဒုးယၤဂ့ၢ်ဝီမ့ၢ်ဂ့ၤ ပမၤကမၣ်လၢထံရူၢ်ကီၢ်သဲးမ့ၢ်ဂ့ၤန့ၣ် အဝဲပကတဲလၢအိၣ်ဝဲဒၣ်သ့န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤ လၢမ့ၢ်အီၤလဲၤမၤဒၣ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးန့ၣ် အာဆီယံထံကီၢ်တၢ်အိၣ်ဖှိၣ်မၤကိၣ်န့ၣ် ခီဖျိလၢပယီၤန့ၣ် ကမၤဒၣ် ရွေးကောက်ပွဲ ဒ်အဃိသတးန့ၣ်န့ၣ် အာဆီယံထံကီၢ်လၢအတၢ်ဆၢတဲာ်ဝဲဒၣ်လၢယဲၢ်ထံးအမဲာ်ညါန့ၣ် ကီၢ်ပယီၤအတၢ်ဂ့ၢ်ကီဝဲန့ၣ် ကဆၢတဲာ်ဝဲဒၣ်လၢကမၤဝဲဒၣ်ယဲၢ်ခါန့ၣ် တုၤလၢခဲအံၤန့ၣ် ခီပညီမၤဖျါထီၣ်ဝဲအမိၢ်လံၤမိၢ်ပှၢ်တန့ၢ်ဘၣ်, ဒီးမၤဖျါထီၣ်ဝဲဒၣ် အရိၣ်အသဲး ပကတဲအတၢ်မ့ၢ်တၢ်တမ့ၢ်ဘၣ်. အဃိသတးန့ၣ် မ့ၢ်တၢ်လီၤဘၣ်ယိၣ်ဒိၣ်မးလၢ အာဆီယံအဂီၢ် လၢအဝဲန့ၣ်န့ၣ် ပယီၤန့ၣ် ခဲအံၤန့ၣ် ဆဲးဒုးဒံးတၢ် ဆဲးမၤဒံးတၢ်န့ၣ်လီၤန့ၣ် အဝဲတၢ်လၢ ပအဲၣ်ဒိးတဲဖျါထီၣ်န့ၣ်လီၤ. ဒီးဆူညါတခါန့ၣ် ခဲအံၤန့ၣ် Thaksin Thaksin န့ၣ် အဝဲတဲဖျါထီၣ်တၢ်ဘၣ်ဃးလၢ တၢ်ဖံးတၢ်မၤတၢ်မူတၢ်ရၢ်လၢအဝဲန့ၣ်တရူး ဟဲအဝဲန့ၣ်န့ၣ် ဝးသ့ၣ်တဖၣ်န့ၣ် မၤသကိးဝဲဒၣ် မ့ၢ်မၤဝဲဒၣ် မူးယစ်ဆေးဝါး တဂ့ၤ အဝဲန့ၣ်န့ၣ် တဲဝဲဒၣ်လၢ ကယဲၢ်မ့ၢ်ယိၤကီၢ်ပှၤလၢအမၤမူအံၤစ့ဝါသ့ၣ်တဖၣ်န့ၣ် တၢ်ကဘၣ်ကြၢးဖၠးတ့ၢ်ကွံာ်အီၤဒီး ကဘၣ်တၢ်ကြၢးမၤဟးဂီၤကွံာ်အီၤဒီး တၢ်ကြၢးမၤလီၤစှၤအီၤန့ၣ် အဝဲတဲဝဲဒၣ်လၢတၢ်အိၣ်ဖှိၣ်အပူၤန့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် မ့မ့ၢ်လၢဝါတခီန့ၣ် အဝဲပှၤ interview ကဒါက့ၤအီၤ လၢ ဧရာဝတီ အတၢ်ကစီၣ်အီၤန့ၣ် စံးဝဲဒၣ်လၢ okay ခီပညီန့ၣ် ထၣ်ကစံးအတၢ်တဲန့ၣ်မ့ၢ်ဒၣ် တဖက်သတ် စွဲချက် လီၤမ့ၢ်နီၤ. ခီပညီမ့ၢ်ဒၣ်တခီတၢၤအတၢ်ပာ်ဒ့ၣ်ပာ်ကမၣ် ဒီးဃုဒၣ်သးတၢ်ကမၣ်လီၤ. ခီပညီမ့ၢ်တဲဘၣ်ဖဲလၢသးမၤမူအံၤစ့ဝါ သးမၤဝဲဒၣ်တၢ်မူၤတၢ်ဘှီး သးမၤဝဲဒၣ် ခီပညီသးမၤဝဲဒၣ်တၢ်မူၤတၢ်ဘှီးမ့ၢ်ဂ့ၤ, သးမၤဝဲဒၣ်တၢ်တဂ့ၤတဝါသ့ၣ်တဖၣ်မ့ၢ်ဂ့ၤန့ၣ် ကြၢးပျၢ်န့ၢ်သးထီထါ, ကြၢးပျၢ်န့ၢ်သးအိၣ်ထီၣ်ဆီလီၤတၢ်လီၢ်တၢ်ကျဲ, ကြၢးပျၢ်န့ၢ်သးအဝဲဒၣ်လၢကဘၣ် ပကတဲလဲၣ်န့ၣ် ဒ်ကဟံးဂ့ၢ်ဝီအသိးန့ၣ် ကြၢးပျၢ်ဝဲဒၣ်အမိၢ်လံၤမိၢ်ပှၢ်သ့ၣ်တဖၣ်န့ၣ်လီၤန့ၣ် အဝဲစံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤဟီဒီး ပှၤလၢကဘၣ်ဖြေရှင်းဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ် ကမ့ၢ်ဒၣ်မင်းအောင်လှိုင်လီၤ. ဘၣ်ဆၣ်ဒီး ဖဲမဟါကိၣ်န့ၣ် ပထံၣ်ဘၣ်လၢဝါအိၣ်တၢ်လီၢ်ဖဲန့ၣ်ဒီး မၤဝဲဒၣ်ထူ မၤဝဲဒၣ်လၢၢ် ပာ်ဖှိၣ်မၤသကိးဝဲဒၣ်ဒီးပယီၤန့ၣ် ပထံၣ်ဘၣ်လၢထံသ့ၣ်တဖၣ်လီၤဝဲဒၣ် လၢထံကျိပူၤန့ၣ် ဘၣ်ဒိဘၣ်ထံးဝဲဒၣ်ယိၤထံဖိကီၢ်ဖိဒီးအတၢ်ဆန္ဒပြန့ၣ်လီၤ. ဘၣ်ဆၣ်ဒီး မင်းအောင်လှိုင်န့ၣ် ထံၣ်လိာ်အသးဒီးယိၤအဘျီဘျီဘၣ်ဆၣ်သနာ်က့ တၢ်ဂ့ၢ်ဝဲန့ၣ်န့ၣ် တတဲဖျါထီၣ်လၢကဃ့ၢ်လီၤ solution ဝဲန့ၣ်န့ၣ် အတၢ်ဂ့ၢ်အဆၢတထီၣ်နီတမံၤဘၣ်. ဘၣ်ဆၣ်ဒီးတၢ်လီၤဆီတခါခဲအံၤန့ၣ် လၢ မြောက်ပိုင်း န့ၣ် အတၢ်ပှၤဂံၢ်ဒိၣ်ဟီဒီးအိၣ်တဂၤ NMD, NMD ကဒၣ် NMAA ဧါ DA ဧါ အိၣ်တခါ, အဝဲန့ၣ်န့ၣ် မဲလါဖှဲးန့ၣ်မ့ၢ်နီၤ, မဲလါဖှဲးန့ၣ် အဝဲပယီၤန့ၣ်မ့ၢ်ဝဲဒၣ် မဲလါန့ၣ်မ့ၢ်ဒၣ်ပှၤလၢခွဲးထွဲဒီး communist လီၤမ့ၢ်နီၤ, အပူဟီၣ် communist ဒီးအဝဲက့ၤသိၣ်ထီၣ်က့ၤအသးဖဲန့ၣ်, ဒီးခဲအံၤန့ၣ် အဝဲထံၣ်လိာ်အသးဒီး မင်းအောင်လှိုင် ဟ့ၣ်ဂံၢ်ဘါလိာ်အသးဒီး မင်းအောင်လှိုင် တဲလၢပဖံးသကိးမၤသကိးတၢ်န့ၣ် လၢပျၢၤလၢကစၢၢ်လၢခ့ၣ်ညွၣ်ကၠိ သးရွှဲၣ်ကၠိလံ, ဒီးအဝဲန့ၣ်န့ၣ် နာ်က့ မင်းအောင်လှိုင် ဟီန့ၣ် အတၢ်တဲအီၤလၢ လ့ၤတက့ၢ်, ဒ်သိးလၢအဝဲန့ၣ် TNLA မ့ၢ်ဂ့ၤ MNDAA မ့ၢ်ဂ့ၤ MNDAA ဒ်တပာ်လၢၤဘၣ်, အဝဲန့ၣ်န့ၣ် ပှၤတဖုဂ့ၤတဖုဂ့ၤန့ၣ် တၢ်စုကဝဲၤသ့ၣ်တဖၣ်န့ၣ် တဘၣ်အီၣ်ဆါလၢၤဘၣ်န့ၣ် အခီပညီတၢ်ဟ့ၣ်လီၤအမဲာ်ဒ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ကမၤအံၣ်လီၤပှၤပၢၢ်ဆၢတၢ်ဖိအကျိၤအကျဲသ့ၣ်တဖၣ်န့ၣ်လီၤ. တခါ, ဒီးဆူညါတခါန့ၣ် ပထံၣ်ဘၣ်လၢ ဆူညါတခါန့ၣ် ပထံၣ်ဘၣ်လၢ ခဲအံၤန့ၣ် Russia ဒီး Ukraine တၢ်ဒုးဒုးကဆူၣ်ထီၣ်ဧါ, Russia မ့ၢ်တဆီဘၣ်ဒီး အဝဲ တၢ်ဒုးတၢ်ယၤကဆူၣ်ထီၣ်လီၤမး. ဘၣ်မနုၤဃိတၢ်ဒုးတၢ်ယၤကဆူၣ်ထီၣ်လဲၣ်န့ၣ် ပထံၣ်ဘၣ်လၢအမဲရကၤခဲအံၤန့ၣ် အပူၤလီၤဆီဒၣ်လၢ ပြင်သစ် ဒီးပကတဲလၢ France ဒီး အဝဲန့ၣ် Germany ဒီး England super power န့ၣ် အဝဲမၤစၢၤဝဲဒၣ် မၤစၢၤဝဲဒၣ် Russia အဟ့ၣ် Ukraine အကျိသ့ၣ်တဖၣ်န့ၣ် အါအါဂီၢ်ဂီၢ်မးနီၤ, မၤစၢၤဝဲဒၣ် ဒီးပကတဲလၢကျိချံသ့ၣ်တဖၣ်န့ၣ် ဒိၣ်န့ၢ်အပတီၢ်ထဲလဲၣ်န့ၣ်, ဒိၣ်န့ၢ်အပတီၢ်ထဲလဲၣ်န့ၣ် ဒိၣ်ဝဲဒၣ်တုၤလၢ အဝဲတုၤဒၣ်လဲာ်လၢ အဝဲမၤဝဲန့ၣ် အပတီၢ်ဝဲဒၣ်တုၤဒၣ်လဲာ်လၢ အဝဲ အိၣ်ဝဲဒၣ်ထဲလဲၣ်န့ၣ် အိၣ်ဝဲဒၣ်တုၤလၢ ကျိချံတဖျၢၣ်နီၤ, ကျိချံတဖျၢၣ်န့ၣ် လဲၤတၢ်န့ၣ် တမံးနံးန့ၣ် အမံၤကၢၢ်ထဲလဲၣ်ဒီး တယာ်တဘၣ်လၢၤဘၣ်. နာ်က့န့ၣ် ခီပညီန့ၣ် လၢညါန့ၣ် အကါအသးဝဲဒၣ်လၢ ခီပညီဟ့ၣ်လီၤကျိချံဝံၤန့ၣ် ခီပညီမၤလိာ်ထွဲပိာ်လီၤထွဲဝဲဒၣ်လၢ ခီပညီ Russia ကီၢ်န့ၣ် နတဘၣ်ခးဘၣ်, နမ့ၢ်ခးန့ၣ် နကဘၣ်ခးဒၣ်ဖဲ လၢအဝဲန့ၣ်န့ၣ် Russia ဟဲနုာ်လီၤအိၣ်လၢနကီၢ်လီၤ. ဘၣ်ဆၣ်ဒီးခဲအံၤန့ၣ် ဒ်ထံကီၢ်ဒ်သိးလၢ Germany မ့ၢ်ဂ့ၤ French မ့ၢ်ဂ့ၤန့ၣ် အဝဲတလိၣ်ဘၣ်, ကွၢ်လၢသုတၢ်သ့တၢ်ဘၣ်အိၣ်ဒီး ပဟ့ၣ်လီၤသုဒီးခးဟီ, တဘၣ်နီတမံၤဘၣ်. ကျိန့ၣ်အိၣ်ဒီးအမံၤအသၣ်လီၤ. ဒီးကျိချံန့ၣ်တဖျၢၣ်န့ၣ် လီၤလၢဝဲဒၣ် dollar န့ၣ် ဃိးကလီၢ်နီၤ. မ့မ့ၢ်လၢအကိးဝဲဒၣ်လၢ တၢ်မနုၤလဲၣ် Thunder တၢ်မနုၤလဲၣ် Thunder Shadow ဧါ, အဝဲန့ၣ်န့ၣ် ပှၤမၤစၢၤကျိတခါန့ၣ် ကိးဝဲဒ်န့ၣ်, ဒီးကျိန့ၣ် အဝဲန့ၣ်လဲၤဒၣ် တဘူးဘၣ်နီၤ, လဲၤဒၣ်လၢအမံၤလၢ်လၢအကယၤ, အဃိသတးန့ၣ်ဒီး ယဆိကမိၣ်သးလၢ Russia မ့ၢ်တဆီဘၣ်, ဒီးလၢပှၤဟ့ၣ်လီၤတၢ်တခါအံၤအဃိသတးန့ၣ် တၢ်ဘၣ်ယိၣ်အိၣ်ထီၣ်စ့ၢ်ကီးဝဲဒၣ်လၢ Russia အဂီၢ်, ဒီးလၢပှၤလၢဟ့ၣ်လီၤတၢ်နာ်အံၤန့ၣ် တၢ်ဘၣ်ယိၣ်အိၣ်ထီၣ် ကဘၣ်ဒီတဒုလီၤအသးဒ်လဲၣ်. ဘၣ်သ့ၣ်သ့ၣ်လၢ အဝဲန့ၣ်န့ၣ် ကျိချံဝဲန့ၣ် Ukraine မ့ၢ်ခးဘၣ်ဖုးသၢပျၢၤန့ၣ် လၢအဝဲန့ၣ်န့ၣ် ခီပညီန့ၣ် Ukraine မ့ၢ်ခးဘၣ်ဖုးသၢပျၢၤန့ၣ် လၢ Russia တခီန့ၣ် ဘၣ်သ့ၣ်သ့ၣ်လၢကစးထီၣ်သူဝဲဒၣ်တၢ်စုကဝဲၤလၢအပတီၢ်ထီဒ်သိး nuclear လီၤန့ၣ် အဝဲတဲတသ့ဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်ဘၣ်ယိၣ်န့ၣ်လီၤ. အဃိသတးဒီး တနံၤဂ့ၤ တမံၤဂ့ၤတမံၤဂ့ၤဒီးကွၢ်သးအီၤ ခီစံကွဲးဒီးကဟဲမၤမၤလီၤမ့ၢ်နီၤ. အဝဲသ့ၣ်တဖၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲန့ၣ်လီၤ. ဒီးလီၢ်ခံကတၢၢ် ယအဲၣ်ဒိးတဲတၢ်လၢပှၤဂဲၤထံရူၢ်ကီၢ်သဲး ဒီးပှၤဂဲၤဝဲဒၣ် humanitarian aid န့ၣ် တဒ်သိးလိာ်အသးဘၣ်. အဘူးကတၢၢ်ဒ်သိး Africa သုးခိၣ်ကျၢၢ်မဟါတဂၤန့ၣ် အတဲတၢ်န့ၣ် ယဲယကဲမး ခီပညီန့ၣ် သးတလိၣ်ဘၣ်ဒၣ်ဒ်သိးလၢ aid ဘၣ်, သးတလိၣ်ဘၣ်ဒ်သိးလၢတၢ်မၤစၢၤလၢပှၤမၤစၢၤ humanitarian ဘၣ်. သးလိၣ်ဘၣ်န့ၣ် သးလိၣ်ဘၣ်ဒ်သိးလၢ ပှၤကသူၣ်ထီၣ်ကၠိကီၢ် လၢတၢ်သူၣ်ထီၣ်ဘှီထီၣ် ဒီးပကတဲဒ်သိးလၢတၢ်ကူၣ်ဘၣ်ကူၣ်သ့တဖၣ် ဒီးလၢအဝဲန့ၣ် ပကတဲလၢ transformation မ့ၢ်နီၤ, တၢ်စိာ်ခီသ့ၣ်တဖၣ်. အဃိသတးန့ၣ်န့ၣ် ပှၤဒိးန့ၢ်ပှၤကိးလၢပှၤဂဲၤဝဲဒၣ် ထံရူၢ်ကီၢ်သဲးန့ၣ်လီၤ. ပထံၣ်ဘၣ်လၢပှၤကညီဖိတနီၤအကျါမ့ၢ်ဂ့ၤ လၢထံကီၢ်တနီၤအကျါမ့ၢ်ဂ့ၤန့ၣ် မ့ၢ်ဃူဒီးန့ၣ် မၤဒၣ် aid တခါန့ၣ် အဃိသတးဒီးမ့ၢ်ဒၣ်တၢ်တခါလီၤလၢ တဝီဂီၢ်တဝီဂီၢ်လီၤမး. နမ့ၢ် ဒ်သိးတရူးအတၢ်ကတိၤန့ၣ် နမ့ၢ်အဲၣ်ဒိးလၢပှၤတဂၤအီၣ်ဘၣ်ညၣ်ဖူမးမးန့ၣ် တလိၣ်လၢနလဲၤပှ့ၤဒုးအီၣ်ဘၣ်. နဘၣ်သိၣ်လိအီၤလၢနကဘၣ်ခွဲးအီၣ်ညၣ်ဖူဒ်လဲၣ်န့ၣ် မ့ၢ်ဝဲဒၣ်နမူဒါလီၤ. အဝဲန့ၣ်မ့ၢ်ဝဲဒၣ် တၢ်လၢယအဲၣ်ဒိးတဲဒီးယအဲၣ်ဒိးပာ်ဖျါတဂီၤညါအံၤလီၤ. ထံၣ်လိာ်သးလၢ ဆူမဲာ်ညါတဆၢ မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. သုးခိၣ်ဆူၣ်ချ့ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.